ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါစဲးပထ့ဘၢၣ် 25 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါတဲဘၣ်တၢ်ကစီၣ် တၢ်တဘိန့ၣ် မ့ၢ်ဝဲဒၣ်လၢ သုးခိၣ်အဲၣ်စ့ဝါနီၤ အခ့ယုၢ်သုးကျိၤထုးထီၣ်ဒီးလၢဝဲတၢ်ပာ်ဖျါနီၤ ဒီး လၢယ့ကီၢ်ဆၣ်အပူၤ တၢ်လ့နီၣ်ခးဒုးအသုးမီၤစိရိၤအသုးကျိၤသံဝဲဒၣ် ခံဂၤတၢ်ကစီၣ်ပာ်ဖျါတခါနီၤ ဒီးလၢကဆ့ၣ်ကီၢ်စဲၣ်မ့ၢ်ဝဲဒၣ်လၢ ကဆ့ၣ်ကီၢ်စဲၣ်ဒုးဒီးသုးမီၤစိရိၤအကဘီယူၤပျီတပၤလဲၤခးဒီးကျိဖးဒိၣ်နီၤ ဘၣ်ဟးဝဲဒၣ်ကဘီယူၤခံဘ့ၣ်တၢ်ကစီၣ်ပာ်ဖျါတခါဒီး ဖဲမဟါန့ၣ်ဒုးသုးမီၤစိရိၤတၢ်သံစရီသ့ၣ်တဖၣ်န့ၣ်လီၤနီၤ. တဲဝဲသုးခိၣ်အဲၣ်စ့ဝါခ့ယုၢ်သ့ၣ်တဖၣ်အံၤနီၤ ချံနီၣ်ဝၣ်တအိၣ်ဘၣ်ဆၣ်နီၤ သနာ်က့နီၤ ပကဝၢ်လၢပစုအသိး တၢ်ပၢၢ်ဆၢသနာ်က့န့ၣ် လၢပလီၤဘၣ်ဝဲမူဒါ ပကဟံးထီၣ်ယိၤထီၣ်အဂီၢ်န့ၣ် လၢပဟံၣ်ဖိဃီဖိအဖီခိၣ် ပမူပဒါတစ့ၢ်ဘၣ်ဝဲ တစ့ၢ်ဘၣ်ဆၣ်နီၤ လၢထံကီၢ်မူဒါအဂီၢ်အံၤန့ၣ် ပဝဲဒၣ် သးစၢ်တဖၣ် ပမူပဒါ ကစ့ၢ်ဝဲဒီးနီၤ ကျဲလၢအနးကတၢၢ်တဖၣ်န့ၣ် ပလဲၤခီဖျိအီၤလံန့ၣ်လီၤ. ခီဖျိတဲဝဲဒၣ်လၢ တၢ်ကဘျၣ်လံမနီၤ ကွဲးပယီၤကျိာ် အဝဲဒၣ်ယဘၣ်သးပျီ မ့ၢ်တဲလၢပှၤကညီတၢ်ကတိၤ မုၢ်ဆ့ၣ်မုၢ်ဂီၤတၢ်ကတိၤန့ၣ် ခီဖျိခ့ယုၢ်သုးကျိၤသ့ၣ်တဖၣ်အံၤန့ၣ် တၢ်ကီတၢ်ခဲမ့ၢ်အိၣ်ဖဲ ခီဖျိဟ့ၣ်အီၤဒိလၢချံမနီၤ ချံနးနီၣ်ဝၣ်တအိၣ်ဘၣ်နီၤ ချံနီၣ်ဝၣ်တအိၣ်ဘၣ်န့ၣ် ပကဝၢ်လၢပစုလီၤ ခီဖျိနီၤ ဝၢ်လၢစုဒုးနးဝဲကဲနီၤ ချံနီၣ်ဝၣ်အနီၣ်ဝၣ်တဘၣ်န့ၣ် နးချံလံနီၤ ဝၢ်လၢစုနီၤ အဝဲဟဲဒိကန့ၣ် တၢ်ကနးဝဲလၢတၢ်အိၣ်မူအဂီၢ်မး တဲမနီၤ ခ့ယုၢ်သုးဖိသုးကျိၤသ့ၣ်တဖၣ်န့ၣ် ကဝၢ်လၢစုလီၤနီၤ လၢ နီၢ်ကစၢ်ဟံၣ်ဖိဃီဖိနာ်က့န့ၣ် လၢ နီၢ်ကစၢ်ဟံၣ်ဖိဃီဖိအဖီခိၣ်န့ၣ် မူဒါတစ့ၢ်ဘၣ်နီၤ ခီဖျိ မၤန့ၢ်မူဒါတလၢပှဲၤဘၣ်မနီၤ မူဒါလၢကဟံၣ်ဖိဃီဖိမူဒါတလၢပှဲၤဘၣ်ဆၣ်သနာ်က့န့ၣ် မ့ၢ်လၢထံကီၢ်ပှၤကလုာ်အဂီၢ်ခီန့ၣ် ကမၤမူဒါလၢလၢပှဲၤပှဲၤမနီၤ ဒီးကျဲလၢအနးကတၢၢ်တဖၣ်န့ၣ် လဲၤခီဖျိဝဲလံစ့ၢ်ကီးန့ၣ်လီၤနီၤ. အခီပညီအဒိဟ့ၣ်ဝဲအလဲၤသ့ၣ်လၢ ရွှေကုက္ကိုလၢပူၤတ့ၢ်မနီၤ တၢ်န့ၣ်တၢ်ဖးနးညါ တၢ်ဒုးယါန့ၣ် ပှၤတလဲၤမၤနီတဂၤဒံးဘၣ်နီၤ လၢဝဲပသ့ၣ်ညါဘၣ်လၢ အဝဲဒၣ် ပဝဲဒၣ်တၢ်ပၢၢ်ဆၢကဲထီၣ်မနီၤ တၢ်ဒုးယါန့ၣ် ပှၤလဲၤဒုးဝဲန့ၣ် တၢ်ဘၣ်လဲၤတၢ်ဆူးတၢ်ကတ့ၤဘျီန့ၣ် ပှၤခိးဝဲတံၢ်ကယါန့ၣ် အဘၣ်တူၢ်ဝဲဖးနးညါနီၤ ကန့ၣ်အဃိန့ၣ် ခဲအံၤန့ၣ် ခီဖျိတၢ် တူၢ်ဘၣ်ခီဝဲတၢ်နးကန့ၣ်အဃိန့ၣ် ခဲအံၤန့ၣ် တၢ်လၢအလီၤမုၢ်လီၤမၢ်သ့ၣ်တဖၣ်န့ၣ် တပှဲၤထီၣ်ဝဲမ့ၣ်အပူၤဒံးဘၣ်န့ၣ် ဟူးဂဲၤဝဲတသ့ထဲန့ၣ်ဘၣ်န့ၣ်မနီၤ ကန့ၣ်အဃိန့ၣ် ဟ့ၣ်ဝဲဒိတဲဝဲဒ်န့ၣ်မနီၤ. ပမ့ၢ်ဘၣ်ဃ့ခိၣ်ဖးတခါန့ၣ် ပဝဲဒၣ်ခဲလၢာ်န့ၣ် ပကဘၣ်ဃ့ပခိၣ်ဖးလၢ ပတၢ်ပၢၢ်ဆၢတၢ်ဖံးတၢ်မၤအံၤ မ်ကန့ၢ်ဘၣ်ဝဲလၢအဆိအချ့တက့ၢ်န့ၣ် ပကဘၣ်ဃ့ထီၣ်သကိးခိၣ်ဖးအဝဲန့ၣ်လီၤ. ခီဖျိနမ့ၢ်ဃ့ထီၣ်ခိၣ်ဖးဆိးမနီၤ, နကဃ့ထီၣ်တၢ်ဃ့ဆိးတခါန့ၣ် နကဃ့ထီၣ်မတၤလဲၣ်န့ၣ် အဝဲဒၣ် တၢ်ဝဲသ့ၣ်တဖၣ်န့ၣ် ပကဃ့ထီၣ်သကိးလၢတၢ်ဃ့ခိၣ်ဖးန့ၣ်မ့ၢ်ဒၣ်လၢ ပကန့ၢ်ဘၣ်ပတၢ်ပၢၢ်ဆၢတၢ်ဖံးတၢ်မၤနီၤ, ထံကီၢ်န့ၢ်လၢချ့မး ခီဖျိနီၤ, ကန့ၢ်ဝဲဒၣ်ပထံကီၢ်လၢချ့န့ၣ် ပဃ့ထီၣ်သကိးလၢတၢ်အဝဲန့ၣ်လီၤနီၤ. ပတၢ်ဃ့ထီၣ် ကလၢပှဲၤဝဲအဂီၢ်န့ၣ်ဒီး ပသးသမူလၢ ပတန့ၢ်ဘၣ်က့ၤအခၢၣ်စးအံၤန့ၣ် ပကမၤဘူၣ်လီၤဝဲန့ၣ်လီၤ. ကမျၢၢ်ထံဖိကီၢ်ဖိတဖၣ်သနာ်က့ တၢ်လၢန့ၢ်ဘၣ်က့ၤအခၢၣ်စးသ့မ့ၢ်ဝဲလၢ ဃုန့ၢ်က့ၤဒံးစ့တၢ်မၤစၢၤတဖၣ်မးနီၤ, မၤစၢၤဘၣ်လၢတက့ၢ်န့ၣ်နီၤ, မ့ၢ်ဝဲခ့ယုၢ်သုးကျိၤ Lion Battalion Commando အဝဲဒၣ် သုးခိၣ်အဲၣ်စ့ဝါ အသုးကျိၤပာ်ဖျါဃ့ထီၣ်ဝဲဒၣ်န့ၣ်လီၤ. အတဲလၢပာ်ဖျါထီၣ်ယဃ့ထီၣ်ယမးနီၤ, အခီပညီလၢအ campaign တခါန့ၣ် တၢ်တပှဲၤဒံးဘၣ်နီၤ, လိၣ်ဘၣ်ဝဲဒၣ်စ့တကကွဲၢ်ဒီးယဲၢ်ကလီမးနီၤ, 15 ကလီစ့တခါန့ၣ် အခီပညီ အကတၢၢ်န့ၣ် တဲဝဲဒၣ် ပတၢ်ဃ့ထီၣ် sorry တဲယလဲၣ် မ့ၢ်အီလဲၣ်ခီ တဲဝဲဒၣ်ပသးသမူလၢပတန့ၢ်က့ၤအခၢၣ်သးစ့ဘၣ်နီၤ, ပတၢ်ဃ့ထီၣ်အံၤန့ၣ် ကလၢပှဲၤဝဲအဂီၢ်န့ၣ် ဒ်သိး ပဃ့ထီၣ်တၢ်လၢပကန့ၢ်ဘၣ်ထံကီၢ်တၢ်သဘျ့အဂီၢ်န့ၣ်မးနီၤ, ကလၢပှဲၤဝဲန့ၣ် တၢ်လၢအအိၣ်ဒီးအဝဲသ့ၣ်လၢခ့ယုၢ်သုးကျိၤ ပှၤသုးဖိသုးဒူသ့ၣ်တဖၣ်နီၤ, အိၣ်လၢသးသမူလီၤမးနီၤ, တၢ်ဂၤတအိၣ်ဘၣ်နီၤ, အိၣ်သးသမူန့ၣ် ပကဟ့ၣ်လီၤမၤဘူၣ်လီၤလီၤမး ပသးသမူန့ၣ်, မ့မ့ၢ်လၢကမျၢၢ်ထံဖိကီၢ်ဖိတကပၤခီဒီး ခီပညီ ဃုက့ၤန့ၣ်မးနီၤ အခၢၣ်စးနီၤ, နမ့ၢ်ဟ့ၣ်လီၤတၢ်မၤစၢၤလၢကျိၣ်စ့ အဝဲဒၣ်တပီၢ်တမၢတကလးတဂ့ၤနီၤ, လၢခံန့ၣ် နဃုက့ၤသ့မးနီၤ, နသးသမူအိၣ်ဒံးဝဲဒၣ်အဃိန့ၣ်မး, နဃုက့ၤန့ၣ်ဒံး အခၢၣ်စးဃုက့ၤသ့နီၤ, ဃုန့ၢ်က့ၤဒံးဝဲဒၣ် ကန့ၣ်အဃိန့ၣ် စ့အတၢ်မၤစၢၤတၢ်ဖံးတၢ်မၤသ့ၣ်တဖၣ်န့ၣ် မၤစၢၤဘၣ်လၢတက့ၢ်နီၤ, မၤစၢၤဘၣ်လၢက့ၢ်မးနီၤ, မ့ၢ်ဝဲအဝဲဒၣ်ခ့ယုၢ်သုးကျိၤ Lion Battalion ဒီးသုးခိၣ်အဲၣ်စ့ဝါ ပာ်ဖျါဃ့ထီၣ်ဝဲဒၣ်န့ၣ်လီၤ. အဝဲဒၣ်အ page န့ၣ် အဖီၣ်လီၤဝဲဒၣ်ခဲအံၤခဲအံၤ မ့ၢ်တဲန့ၣ်, တၢ်မၤဖီၣ်လီၤဝဲခီဖျိန့ၣ် ဖီၣ်လီၤဝဲဒၣ်ကဘျၣ်စးဒိၣ်လၢ ကမ့ၢ်ဘၣ်သးပျၢ်န့ၣ်မ့ၢ် တလိၤစးဒိၣ်ဒိၣ်ဘၣ်, တၢ်ခးလၢ်ရဲညီဒိၣ်တကဲးမး, ကန့ၣ်အဃိဒီး ပှၤတနီၤနီၤန့ၣ် comment ယၤအိၣ်တဲဒၣ် သုးခိၣ်အဲၣ်စ့ဝါမ့ၢ် အတၢ်လဲၤက့ၤတုၤက့ၤဖဲလဲၣ် တနၢ်ဟူအကစၢ်ကျိာ်လၢၤဘၣ်နီၤ. ဘၣ်ဆၣ်န့ၣ် အလီၤမးနီၤအဂီၢ်နီၤ လၢဝဲဒၣ် YouTube ပူၤလၢ live ပူၤန့ၣ်လီၤမး အိၣ်ထံၣ်လိာ်သကိးသး မၤသကိးသး ဖီၣ်လီၤစုအဝဲန့ၣ် ဖီၣ်လီၤစုပှၤကိးဂၤလီၤနီၤ. အနီၢ်န့ၣ် တမၤဝဲဒၣ်ကစၢ်တဂၤဘၣ်. DKBA လၢဝဲဒၣ် DKBA လၢဝဲဒၣ် ဖဲန့ၣ်မးနီၤ ဘိးစတံစ့ၣ်အပှၤန့ၣ် မ့ၢ်တဲနီၤ အဖီၣ်လီၤစုမၤသကိးတၢ်နီၤ အဆ့ၣ်နီၤတဲသကိးတၢ်အိၣ်ဖှိၣ်သကိးတပူၤဃီလီၤနီၤ. PC နာ်က့ မၤသကိးတၢ်လီၤမးနီၤ. တၢ်မ့ၢ် BGF န့ၣ်တပာ်ဘၣ်, BGF န့ၣ်တပာ်ဘၣ်. အဝဲန့ၣ်ပထံၣ်ဘၣ်မးနီၤ လီၤလၢလၢန့ၣ် တနီၤယထံၣ်ဝဲတခါတဲပျၢ်မိၢ်ပှၢ်သရၣ်သမါန့ၣ်လီၤနီၤ ယကတဲဒၣ်လၢယ့ လၢယ့လီၢ်ကဝီၤနီၤ တၢ်ခးဒုးသုးမီၤစိရိၤ တၢ်ဒုးကစီၣ်န့ၣ် ထံၣ်ဖဲန့ၣ်တခါလၢကညီကီၢ်စဲၣ်နီၤ လၢအိၣ်ဒီးလၢဝဲဒၣ်ကခ့ၣ်ကီၢ်စဲၣ်န့ၣ် မ့ၢ်ဒၣ်လၢ တၢ်လဲၤခးဒုးသုးမီၤစိရိၤအကဘီယူၤပျီနီၤ ကဘီယူၤဟးဂီၤခံဘ့ၣ်တၢ်ကစီၣ်ပာ်ဖျါနီၤ. တဲဝဲဖဲယ့ကီၢ်စဲၣ်အကိပူၤနီၤ ဒုၣ်ဒါသုးမီၤစိရိၤမ့ၢ်ဒၣ်လၢ ခမရ အဝဲဒၣ် ခီၣ်ချ့သုးရ့ၣ် 587 နီၤ ဒီးဒၣ် အကင်းစခန်း ခမရ 588 အသုးကျိၤသ့ၣ်တဖၣ်န့ၣ် တၢ်ခးဒုၣ်ဒါသုးမီၤစိရိၤသံဝဲဒၣ်ခံဂၤ တၢ်ကစီၣ်ပာ်ဖျါနီၤ. တလၢၤကီၢ်စဲၣ် ယ့ကီၢ်စဲၣ် ဖဲအယူတီၣ် ဒုၣ်ဒါသုးမီၤစိရိၤအိၣ်ဆီလီၤအသးမ့ၢ်လၢ ခီၣ်ချ့သုးရ့ၣ် ခမရ 587 နီၤ အသုးရ့ၣ်အကင်းစခန်းတၢ်လီၢ်တတီၤန့ၣ် ပှၤလဲၤနုာ်လီၤခးဝဲဒၣ်အဃိဒီး ဒုၣ်ဒါသုးမီၤစိရိၤန့ၣ် တၢ်သံဝဲတဂၤနီၤ. မ့ၢ်ဝဲဒၣ်လၢ ကလံၤထံးနီၤ သုးလီၢ်ကဝီၤ 3 ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဖဲမဟါလါစဲးပထ့ဘၢၣ် 24 သီ မုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ် 1 နၣ်ရံၣ်မံးနံး 40 ဆၢကတီၢ်နီၤ ဖဲယ့ကီၢ်စဲၣ်အယူတီၣ် ဒုၣ်ဒါသုးမီၤစိရိၤအိၣ်ဆီလီၤအသးမ့ၢ်လၢ ခီၣ်ချ့သုးရ့ၣ် ခမရ 587 အသုးရ့ၣ်တၢ်မဲာ်ညါနီၤ အိၣ်ဝဲဒၣ် ကင်းစခန်း ကင်းစခန်းန့ၣ် အဝဲဒၣ် ဟံးဝဲတၢ်ဘံၣ်တၢ်ဘၢအဝဲဒၣ် အသုးကလၢၤတၢ်လီၢ်တတီၤန့ၣ်နီၤ ပှၤလဲၤနုာ်လီၤခးဖဲန့ၣ်အဃိဒီး ဒုၣ်ဒါသုးမီၤစိရိၤတကပၤန့ၣ် စံးဝဲလၢတၢ်စံးမူနီၤ တၢ်စံး တၢ်စံး တၢ်စူၣ် တၢ်လၢတၢ်စံးန့ၣ် တၢ်စံး တၢ်စံး တၢ်စူၣ် တၢ်စူၣ် တၢ်စံးန့ၣ်မ့ၢ်သုးယဲၢ်ခိၣ်ဧါနီၤ သုးဝဲသုးယဲၢ်ခိၣ်တဂၤနီၤ ဒီးဘၣ်ဒိဝဲခံဂၤအိၣ်ဝဲဒၣ် ခံဂၤနးနးကလဲာ်အိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလဲၤနုာ်ခးလီၤခးဝဲဒၣ် ဒုၣ်ဒါသုးမီၤစိရိၤသ့ၣ်တဖၣ်မ့ၢ်ဒၣ်လၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ် PDF သုးပာ်ဖှိၣ်သ့ၣ်တဖၣ်နီၤ လဲၤနုာ်လီၤခးဝဲဒၣ်အိၣ်ဝဲဒၣ်န့ၣ် ဒုး ပဝဲဒၣ် KNLA ဒီး PDF တပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂုၤက့ၤဝဲလၢခံဝဲန့ၣ်ဂ့ၤဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲဒၣ်ကစီၣ်လၢအမုာ်လီၤနီၤ. ဒီးကတဲဘၣ်ဒီးလၢ ကတဲကခ့ၣ်ကီၢ်စဲၣ်နီၤ. ဖဲကခ့ၣ်ကီၢ်စဲၣ်ဒီး မြစ်ကြီးနား ကဘီယူၤသန့တၢ်လီၢ်တတီၤန့ၣ် ပှၤလဲၤခးဝဲဒီးကျိဖးဒိၣ်နီၤ ရှော့တိုက်ဒုံး မ့ၢ်နီၤ. ဒီး ရှော့တိုက်ဒုံး န့ၣ် လွံၢ်ဖျၢၣ်အဃိန့ၣ် ဘၣ်ဝဲဒၣ် ဒုၣ်ဒါသုးမီၤစိရိၤကဘီယူၤလၢ F7 နီၤ. ကဘီယူၤလီၤ ကဘီယူၤအဒဲးအီၤလၢမ့ၢ်ကဘီယူၤလၢညါနီၤ F7 ဒီးခံဘ့ၣ် တၢ်ဘၣ်ဒိဟးဂီၤဝဲနီၤ. ကခ့ၣ်ကီၢ်စဲၣ်ဖဲမြစ်ကြီးနား ကဘီယူၤပျီသန့န့ၣ်နီၤ တၢ်လဲၤခးဝဲဒၣ် ရှော့တိုက်ဒုံး နီၤ လွံၢ်ဖျၢၣ် ဖဲမဟါတနံၤ တၢ်ခးဝဲအဃိဒီး ဒုၣ်ဒါသုးမီၤစိရိၤအကဘီယူၤန့ၣ် ဟးဂီၤဝဲဒၣ်ခံဘ့ၣ်နီၤ. မ့ၢ်ဝဲဒၣ်လၢကခ့ၣ်ကီၢ်စဲၣ်နီၤ တၢ်ပၢဆှၢကရၢအဆီလီၤသးဖဲန့ၣ် မ့ၢ်ဝဲဒၣ်လၢသုးပၠီကၠါကရၢသ့ၣ်တဖၣ် အမံၤလၢဘိးတီၣ်နီၤ စံးဝဲဒၣ်န့ၣ်လီၤနီၤ. လါစဲးပထ့ဘၢၣ် 24 သီ ဂီၤခီ 7 နၣ်ရံၣ်မံးနံး 40 ဆၢကတီၢ် ဖဲကခ့ၣ်ကီၢ်စဲၣ် မြစ်ကြီးနားအဝ့ၢ် ဖဲဒုၣ်ဒါသုးမီၤစိရိၤအသုးကဘီယူၤပျီ တၢ်လီၢ်တတီၤန့ၣ် ပှၤလဲၤခးဝဲဒၣ် 90 မမ ခံဖျၢၣ်နီၤ ဒီး 107 မမ ခံဖျၢၣ် ခဲလၢာ်န့ၣ် အဝဲဒၣ် ရှော့တိုက်ဒုံး န့ၣ် အဝဲဒၣ်ကျိဖးဒိၣ်ချံန့ၣ် ရှော့တိုက်ဒုံး န့ၣ် အဝဲဒၣ် ဒုံး အယူၤမ့ၢ်နီၤ ကျိဖးဒိၣ်ချံန့ၣ် လွံၢ်ဖျၢၣ်ကန့ၣ်အဃိန့ၣ် လီၤတဲာ်ဘၣ်ဝဲဒၣ်ဖဲကဘီယူၤပျီအကိးပူၤတီတီန့ၣ်လီၤနီၤ. အကန့ၣ်အဃိဒီး ဘၣ်ဟးဂီၤဝဲဒၣ် ဒုၣ်ဒါသုးမီၤစိရိၤကဘီယူၤခံဘ့ၣ်န့ၣ် န့ၢ်ဘၣ်သ့ၣ်ညါဘၣ် တၢ်ကစီၣ်လၢအဝဲဒၣ် တၢ်ကိးပူၤမ့ၢ်နီၤ လၢအဝဲဒၣ်သုး အတၢ်ကိးပူၤဂ့ၢ်ခီၣ်ထံးတၢ်ကစီၣ်န့ၣ် ဘိးတီၣ်စံးဝဲဒၣ်န့ၣ်လီၤနီၤ. လၢသုးဂ့ၢ်ခီၣ်ထံးတၢ်ကစီၣ်အကိး တၢ်ကိးပူၤစံးဝဲအသိးန့ၣ် ဒုၣ်ဒါသုးမီၤစိရိၤကဘီယူၤကိးလၢ F7 မ့ၢ်နီၤ F7 အကဘီယူၤခံဘ့ၣ်န့ၣ်ဒီး တၢ်ဘၣ်ဟးဂီၤဝဲဒၣ်န့ၣ်လီၤနီၤ. တၢ်လၢဒုၣ်ဒါသုးမီၤ ဘၣ်ဟးဂီၤဒၣ်ဝဲဒၣ်ဒီး အတၢ်ကတိၤ အတၢ်တဲကၠိတၢ်စဲးတၢၣ်မ့ၢ်နီၤ ဖုန်း စဲးတၢၣ်န့ၣ် တၢ်မၤတၢ် ပှၤဆီလီၤဒီး ပှၤတဲကၠိဒၣ်ဝဲဒၣ် တၢ်ကတိၤစဲးတၢၣ်သ့ၣ်တဖၣ်နီၤ တၢ်ဟးဂီၤဒၣ်အိၣ်ဝဲဒၣ်န့ၣ်လီၤနီၤ. ဖဲမြစ်ကြီးနားကဘီယူၤသန့အံၤန့ၣ် လဲၤခးဝဲဒၣ် ရှော့တိုက်ဒုံး လွံၢ်ဖျၢၣ်အဃိန့ၣ် ဘၣ်ဟးဂီၤဝဲဒၣ် F7 ကဘီယူၤခံဘ့ၣ် တၢ်ကစီၣ်အခါအံၤဃီဒီး မ့ၢ်လၢဒုၣ်ဒါသုးမီၤစိရိၤပၤန့ၣ် အဝဲဒၣ် အတၢ်တပာ်ဖျါတၢ်နီတမံၤဒံးဘၣ်မ့ၢ်နီၤ. မ့မ့ၢ်လၢမြစ်ကြီးနားဝဲဒၣ်ကဘီယူၤသန့တၢ်လီၢ်လၢပှၤအိၣ်ဘူးဖဲလကဝီၤဒ့ပူၤဖဲန့ၣ်သ့ၣ်တဖၣ်န့ၣ်ဒီး ကမျၢၢ်ထံဖိကီၢ်ဖိတနီၤတဲဒၣ် ဖဲမဟါပှၤလဲၤခးဝဲဒၣ်ဖဲ 8 နၣ်ရံၣ်အဆၢကတီၢ်န့ၣ် ဖဲမြစ်ကြီးနားကဘီယူၤပျီသန့န့ၣ် အဝဲဒၣ်အိၣ်ထီၣ်ဝဲဒၣ် တၢ်ပိၢ်ထီၣ်စဲးတဲာ်မ့ၢ်နီၤ တၢ်ကပိၢ်ထီၣ်အဝဲစဲးလိာ်သးအဃိန့ၣ် အဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ် ပာ်ပနီၣ်ဝဲဒၣ်န့ၣ်လီၤနီၤ. လီၤတဲာ်ဘၣ်ဝဲဒၣ်တီဖဲအဝဲဒၣ်ကဘီယူၤတနံၤပျီပူၤလီၤမ့ၢ်နီၤ. အဝဲဒၣ်တဲပၠးဘၣ်ဝဲဒၣ်န့ၣ်လီၤနီၤ. ဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤကဘီယူၤဟးဂီၤခံဘ့ၣ်နီၤ. မ့မ့ၢ်လၢကဘီယူၤသ့ၣ်တဖၣ်န့ၣ် အလဲၤဘၣ်ဒိဟးဒီးတၢ်ဝးတၢ်အံၤမး ကဘီယူၤပကတိၤတၢ်စဲးတၢၢ်သ့ၣ်တဖၣ်န့ၣ် ဟးဂီၤန့ၣ် မ့မ့ၢ်လၢအဟးဂီၤတၢ်ဆံးအါဆံးယၤန့ၣ် အသေးစိတ်တခီန့ၣ် တဘၣ်လၢပှၤဃုသ့ၣ်ညါဘၣ်ဝဲအဆၢကတီၢ်န့ၣ်လီၤနီၤ. မ့မ့ၢ်ကဘီယူၤ F7 သ့ၣ်တဖၣ်န့ၣ် အနီၢ်နီၢ်ကီၢ်န့ၣ် ကဘီယူၤသ့ၣ်တဖၣ်န့ၣ် ညါပသူဝဲလၢ ပှၤမီလိသးနီၤ တဒၣ် ပှၤမီလိသးကဘီယူၤ ကန့ၣ် ခဲအံၤလၢခံကန့ၣ် အဝဲသူဝဲဒၣ်လၢကဘီယူၤဒုးတၢ်က့မ့ၢ်နီၤ တ့န့ၢ်ဝဲဒီးမ့ၣ်ပိၢ်မ့ၣ်ပၢ်ဒီး လဲၤထီၣ်ဝဲလဲၤခးတၢ်အိၣ်က့ ဘၣ်ဆၣ်သနာ်က့လၢခံဘျီန့ၣ် သူဝဲစှၤဒိၣ်မးကဘီယူၤဝဲနီၤ. သူဝဲစှၤဝဲန့ၣ် ကဘီယူၤဒီး ခ့နီၤကၠီကဘီယူၤ ပှၤတသူနီတဂၤလၢၤဝဲနီၤ. တၢ်နလဲၤတၢ်လၢမုၢ်ဖးဖီနဘၣ် တၢ်နလဲၤခးတၢ်ဝဲ တၢ်နလဲၤယူၤန့ၣ်ဒီး အန္တရာယ်အိၣ်လံမ့ၢ်နီၤ. အဝဲဒၣ်တၢ်ဘီယူၤလၢနလီၢ်အိၣ်ကီၢ်လံနီၤ တၢ်နလဲၤတၢ်လၢမုၢ်ကပိာ်လိၤလၢကလံၤကျါသ့ၣ်တဖၣ်န့ၣ် နကဘၣ်သူကဘီယူၤလၢအသီစၢၤဆူမးန့ၣ်ဒီး တခီတဘျီန့ၣ် ကဲထီၣ်လၢတၢ်တလံၤတပျၢ်အိၣ်ခဲလၢာ်ဒ်လဲၣ်နီၤ. အတသူဝဲလၢၤဘၣ်မ့ၢ်တဲန့ၣ် အဝဲသူဝဲလၢ နောက်ဆုံး ပေါ်ခါဒီး ကဘီယူၤဟံးဝဲမၤန့ၣ် Su-30 ခံဘ့ၣ်န့ၣ် ဟံးဝဲလၢ ရုရှား တၢ်ကၠိန့ၣ်တုၤလံမ့ၢ်နီၤ. မ့မ့ၢ်လၢကဘီယူၤဒုးသုးသ့ၣ်တဖၣ်န့ၣ် အါတက့ၢ်တသူဝဲဘၣ်မ့ၢ်နီၤ. ခီပညီဒဲးအီၤလံမ့ၢ်နီၤ အဝဲဒၣ်အယူၢ်လံယူၢ်တဲဝဲဒၣ် မိၢ်စဖးလံ ကန့ၣ်တပှၤတသူလၢၤဘၣ်. လၢအပူၤတ့ၢ်ကွံာ် 5 နံၣ်အခါန့ၣ် ကဘီယူၤသ့ၣ်တဖၣ်န့ၣ် တၢ်လီၤတဲာ်ခဲခဲမ့ၢ်နီၤ. လီၤတဲာ်ခဲဒီး S7 န့ၣ် လၢအပူၤတ့ၢ်ကွံာ်အဝဲဒၣ်လီၤတဲာ်ဖဲလဲၣ်လၢ အလီၤတဲာ်မၤကၠီလီၤက့နီၤ လၢတနီသရံၣ်ကီၢ်ဒီးလၢသုးက့လွံၢ်တကပၤန့ၣ် အဝဲဒၣ်နီၣ်လိဝဲသးဆၢကတီၢ်န့ၣ် အဝဲဒၣ်ယူၤတဘၣ်ဝဲဒီး ကံၣ်လီၤဝဲ ကၠီလီၤလၢပှၤစံၣ်ပျီပူၤနီၤ. ကဘီယူၤတဒိၣ်ဘၣ် ကဘီယူၤကၠီလီၤလၢစံၣ်ပျီပူၤမးသ့ဒံး အတၢ်တဒိၣ်ဘၣ်ဖဲကြၢးလီၤ. ကန့ၣ်အဃိန့ၣ် အဝဲဒၣ်အကဘီယူၤန့ၣ် အတၢ်ဟးဂီၤခံဘ့ၣ်နီၤ. တၢ်ဟးဂီၤန့ၣ်ခံဘ့ၣ်န့ၣ် ဒုၣ်ဒါသုးမီၤစိရိၤန့ၣ် အတစးဝဲဃဲဝဲနီၤ ကဘီယူၤဝဲလၢဒဲးအီၤဒီးယဲၢ်ဘျီနီၤ. အနီၢ်နီၢ်ကဝဲလဲၤဘၣ်ဝဲဒၣ်လၢ ကဘီယူၤလၢဟံးဝဲသီခါအံၤနီၤ Su-30 အမတၤကျါန့ၣ် ကဘီယူၤဒီး ကဲကီၢ်ဒီဘ့ၣ်တက့ၢ်နီၤ ကီၢ်လီၤဒီးတၢ်ဖျီလံဒီးအိၣ်ဒီဒူၣ်ဒီထၢနီၤ. နလဲၤခးဘၣ်နီၤ တၢ်ဟးဂီၤ အဝဲဒၣ်တၢ်လီၢ်လံၤတၢ်ခံဘ့ၣ်န့ၣ် စးဝဲဃဲနီတမံၤဘၣ်ဂၤ ကဘၣ်ဘၣ်လၢနတဲလၢပှ့ၤသီသီကျါန့ၣ် ဘၣ်မၤတဲလၢစ့ဝါယဲၢ်ကျိၤကျဲ မ့ၢ်ကန့ၣ်ပၤန့ၣ် အဝဲဒၣ် စးဝဲတစဲးဘၣ်ဒီး ဒီးတဲဘၣ်ဒၣ်လၢ တၢ်ကစီၣ်ခံဘိလၢခံဘိသၢဘိလံနီၤ. အခါမ့ၢ်လၢ ဖဲမဟါတနံၤ ဒုၣ်ဒါသုးမီၤစိရိၤတဖၣ်တၢ်သံစရီနီၤ တၢ်အိၣ် တဂၤဂၤဖိလီၤနီၤ. တနံၤညါတဖံးတဲဖိတပာ်နီတဂၤဘၣ်နီၤ. စးထီၣ်ခီၣ်ထံးဖဲ စကဲကီၢ်ဒိၣ် ရွှေဘို ကီၢ်ဆၣ်ပူၤန့ၣ် သံဝဲ 12 ဂၤနီၤ. စကဲကီၢ်ဒိၣ် ခင်ဦး ကီၢ်ဆၣ်ပူၤန့ၣ် သံဝဲသၢဂၤ, ကညီကီၢ်စဲၣ် ကီးတရံးန့ၣ် သံဂၤ 10 ဖဲမဟါဝဲဒၣ် သုးခိၣ်ဖုကၠီၤသဲးအသုးပာ်ဖှိၣ်သ့ၣ်တဖၣ်မ့ၢ်နီၤ, အဝဲဒၣ် အတၢ်ကစီၣ် အဝဲဒၣ်သ့ၣ်တဖၣ်ခးဝဲဒၣ်ဒုၣ်ဒါသုးမီၤစိရိၤသံဂၤ 10 တၢ်တခါန့ၣ်မ့ၢ်နီၤ. ဒီးကညီကီၢ်စဲၣ်လၢသုးက့ယဲၢ်လီၢ်ကဝီၤန့ၣ် သံဝဲဒၣ်ခံဂၤနီၤ, ဖဲမဟါန့ၣ်တၢ်ဒုးကစီၣ်ပှၤတဲပၠးဘၣ်လံနီၤ. တလၢၤကီၢ်စဲၣ် ယ့ကီၢ်ဆၣ်အပူၤန့ၣ် ပမ့ၢ်တၢ်ကစီၣ်ဖဲတဲခါတဘိယါနီၤ သံဝဲတဂၤနီၤ. ချင်းကီၢ်စဲၣ်ဖဲမတူပီန့ၣ် ဟဲပာ်လီၤဝဲတၢ်စုကဝဲၤခံဂၤနီၤ. ခဲလၢာ်န့ၣ် မဟါတနံၤန့ၣ် ဟဲပာ်တၢ်စုကဝဲၤဒီးအသံန့ၣ် အိၣ်ဝဲဒၣ်အဂၤ 30 န့ၣ်လီၤနီၤ. မ့မ့ၢ်လၢပဝဲဒၣ် တၢ်ပၢဆှၢကရူၢ် PDF ဖိတပၤဒီး တၢ်ဘၣ်ဒိဘၣ်ထံးနီၤ လုၢ်ထီၣ်သးသမူထံကီၢ်ပှၤကလုာ်တအိၣ်ဝဲနီတဂၤဘၣ်န့ၣ်လီၤနီၤ. မ့ၢ်တၢ်ကစီၣ်လၢအမူနီၤ အဂၤ 30 သံစှၤဘၣ်ဆၣ်နာ်က့န့ၣ် ပဝဲဒၣ်ပာ်တၢ်ဘၣ်ဒိဘၣ်ထံးအိၣ်နီတဂၤဘၣ်နီၤ. မ့ၢ်တၢ်ကစီၣ်လၢအမူလီၤနီၤ. ဖဲမဟါန့ၣ်အီၤဒီး တၢ်ပာ်ဖျါဃုာ်ဝဲဒီး PDF ဖိန့ၣ် သံဂၤ 22 ဂၤမ့ၢ်နီၤ. 22 ဂၤဒီး လၢပတဲဝဲဒၣ်ဒုၣ်ဒါသုးမီၤစိရိၤတၢ်ဝဲတံၢ်အဝဲဒၣ် တၢ်ခးညါတံၢ်အီၤလၢတၢ်ဟဲထီၣ်လၢကါဆၢကတီၢ်မး, ကါဒီးအိၣ်ကၠီဒီးကစၢ်တသံဝဲခဲလၢာ်ဝဲနီၤ. ဒီးတနံၤညါတၢ်ကစီၣ်ခဲလၢာ်အိၣ်ပှဲၤလီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါန့ၣ် ကွၢ်ယတၢ်ကစီၣ်အံၤအိၣ်ဆူၣ်လီၤကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.